မ်သုဘၣ်အမုာ်ထီဘိတက့ၢ်. တနံၤအံၤမ့ၢ်ဝဲလါ January ထီၣ် 9 သီ 2022, ဒီးပကမၤလိသကိးလံာ်ယိၤဟၣ်အဆၢဒိၣ် 9 အဆၢဖိ 1 ပလၢ 40 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံတ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးနၤလီၤ. အဂ့ၢ်ဒ်အံၤန့ၣ် ပှၤမုၢ်နံၤအသီကဒီးတနံၤ လၢပကအိၣ်မူဒီးမၤလၤမၤကပီၤကစၢ်ယွၤ, မၤလိကစၢ်ယွၤအကလုၢ်ကထါ, တိၢ်န့ၢ်ကစၢ်ယွၤအကလုၢ်ကထါ, ဒိၣ်ထီၣ်အါထီၣ်လၢကစၢ်ယွၤအကလုၢ်ကထါ တၢ်မ့ၢ်တၢ်တီအပူၤအဃိသတးဒီး တၢ်ဘျုးလီၤ. ဒီးကတီၢ်နၢ်ခဲ ပအိၣ်ကတဲာ်ကတီၤပသး လၢပကမၤလိကစၢ်ယွၤကစၢ်ကိၣ် ဒီးပှၤကစၢ်ခွဲးသူၣ်ခွဲးသးပသး, ကစၢ်ယွၤကတဲာ်ကတီၤက့ၤပသး, ပတၢ်ဆိကမိၣ်ဆိကမး, ပတၢ်နုာ်ပၢၢ်နၢ်ဘှါ, ပတၢ်သူၣ်ဖးသးဆးသ့ၣ်တဖၣ် ကစၢ်ယွၤကဟ့ၣ်လီၤပှၤ ဒ်သိးပကသ့ပဲာ်ဖးနီၤဖး လံာ်စီဆှံတၢ်မ့ၢ်တၢ်တီဒီး ပသူၣ်ကပၢၢ်ပသးကပၢၢ်ဆူယွၤအတၢ်မ့ၢ်တၢ်တီအပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ယိၤဟၣ်အဆၢဒိၣ် 9 အဆၢဖိ 1 ပလၢ 40 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် အိၣ်ဖျဲၣ်မဲာ်ဘျီၣ်ဒိးတၢ်ဖီၣ်, ဟီၣ်ခိၣ်ကပီၤဒုးထံၣ်ထီၣ်. အခီပညီန့ၣ် ပှၤတဂၤန့ၣ်အိၣ်ဖျဲၣ်ထီၣ် အိၣ်ဒီးအမဲာ်ဘျီၣ်လီၤ. ဘၣ်ဆၣ်က့န့ၣ်ဒီး ကစၢ်သးဘိယ့ၣ်ၡူးခရံာ် လၢအမ့ၢ်ဝဲဒၣ်ဟီၣ်ခိၣ်အတၢ်ကပီၤတဂၤန့ၣ် ဟဲဒီးဒုးထံၣ်ထီၣ်က့ၤ ပှၤလၢအမဲာ်ဘျီၣ်တဂၤအံၤန့ၣ်လီၤ. အဝဲမ့ၢ်လံာ်စီဆှံတတီၤအံၤ အတၢ်သိၣ်လိပှၤန့ၣ်လီၤ. တၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 5 လီၤ. အဆၢဖိ 5 န့ၣ်စံးဝဲဒၣ် ဖဲယအိၣ်လၢဟီၣ်ခိၣ်အဖၢမုၢ်ဒီး ယမ့ၢ်ဟီၣ်ခိၣ်အကပီၤလီၤ. ဖဲယအိၣ်လၢဟီၣ်ခိၣ်အဖၢမုၢ်ဒီး ယမ့ၢ်ဟီၣ်ခိၣ်အကပီၤလီၤ. ဒီးတၢ်ကတိၤလၢညါန့ၣ်န့ၣ် မ့တမ့ၢ်ဘၣ်လၢပကစၢ်သးဘိယ့ၣ်ၡူးခရံာ်ဘၣ်န့ၣ်ဒီး တၢ်အိၣ်မူအကျဲတဖၣ်အံၤန့ၣ်ခံးဝဲလီၤ. တၢ်အိၣ်မူအကျဲတဖၣ်န့ၣ် အခီပညီန့ၣ်န့ၣ် တဖျါဝဲဒၣ်ဘၣ်. ပဝဲတနီၤနီၤန့ၣ် ပဘျီၣ်လၢနီၢ်ခိ, ပဘျီၣ်လၢတၢ်ကူၣ်ဘၣ်ကူၣ်သ့, ပဘျီၣ်လၢတၢ်ဖံးအီၣ်မၤအီၣ်, ပဘျီၣ်လၢတၢ်ရ့လိာ်မုာ်လိာ်ပသး, blindness သ့ၣ်တဖၣ်အိၣ်ဝဲဒၣ်, blind spot န့ၣ်အိၣ်ဝဲဒၣ်, ဒ်န့ၣ်စါယဲန့ၣ်အိၣ်, ပတထံၣ်ဘၣ်, စီးပွားရေးအကွက် ပတထံၣ်ဘၣ်, နိုင်ငံရေးအကွက် ပတထံၣ်ဘၣ်, ပညာရေးအကွက် န့ၣ် ပတထံၣ်ဘၣ်, အိၣ်ဒီးတၢ်ဂံၢ်စၢ်ဘါစၢ် လူမှုရေးအကွက်, အဃိသတးန့ၣ်ဒီး မုၢ်မဆါတနံၤအံၤန့ၣ် ပှၤဘၣ်မၤလိာ်ဝဲဒၣ် human rights န့ၣ်န့ၣ် ပှၤကညီအတၢ်ခွဲးတၢ်ယာ်န့ၣ် ပှၤတထံၣ်ပှၤဘျီၣ်, ဒီးဒ်ပစံးအသိးန့ၣ်န့ၣ် အခီပညီ feminist န့ၣ် ပိာ်မုၣ်ပိာ်မၢၤအတၢ်လိၣ်န့ၣ် ပတထံၣ်ဘၣ်နီၤ, ပဘျီၣ်လၢနီၢ်ခိအိၣ်, ပဘျီၣ်လၢသူၣ်လၢသးအိၣ်လီၤ. ပကသ့ၣ်ညါက့ၤကစၢ်ယွၤ, ကစၢ်ယွၤအကလုၢ်ကထါ, ပကဘၣ်အဲၣ်, ပကဘၣ်သန့ၤပသး, ဒီးပထးခိၣ်, အဝဲန့ၣ် တစံးထီၣ်ပတြၢၤကစၢ်ယွၤအဃိသတးန့ၣ်ဒီး ပအိၣ်ဒီးတၢ်ဘျီၣ်အါမံၤအါမျိုး ဘၣ်ဆၣ်က့န့ၣ်ဒီး လံာ်စီဆှံတတီၤအံၤန့ၣ် သိၣ်လိဘၣ်ကစၢ်သးဘိယ့ၣ်ၡူးခရံာ် ဟဲဒီးမၤကပီၤထီၣ်က့ၤ ပတၢ်ထံၣ်သ့ၣ်တဖၣ်အံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် အိၣ်ဖျဲၣ်မဲာ်ဘျီၣ် ဆ့ၣ်နီၤဃ့, ယ့ၣ်ၡူးထံၣ်ဒီးမၤဘျါချ့အံၤန့ၣ်လီၤ. အိၣ်ဖျဲၣ်မဲာ်ဘျီၣ် နမၤမနုၤကဘၣ်လဲၣ်, အိၣ်ဒီးနဘၣ်ဆ့ၣ်နီၤဒီးဃ့အီၤတဆၣ်, ကစၢ်သးဘိယ့ၣ်ၡူးခရံာ်ထံၣ်ဒီးသူၣ်ကညီၤသးကညီၤဒီး မၤဘျါက့ၤအီၤအံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 1 ပလၢ 12 လီၤ. ပှၤလၢအမဲာ်ဘျီၣ်တဂၤအံၤန့ၣ်န့ၣ် outside the temple ဝဲဒၣ်လၢတၢ်လုၢ်ဟံၣ်အချၢလီၤ. အဝဲန့ၣ်န့ၣ် တထံၣ်တၢ်ဘၣ်, blind, အဝဲန့ၣ်န့ၣ် အိၣ်လၢတၢ်လုၢ်ဟံၣ်အချၢဒီးတထံၣ်တၢ်ဘၣ်. အဝဲဘျီၣ်လၢဒၣ်အဖိသၣ်အမိၢ်အဟၢဖၢပူၤလံၤလံၤလီၤ. ပှၤကညီမၤစၢၤတသ့ဘၣ်, beyond human help လီၤ. ပှၤမၤဘျါအီၤတသ့ဘၣ်. အဝဲမ့ၢ်ပှၤဃ့အီၣ်တၢ်လီၤ. အဝဲတဃ့တၢ်သးကညီၤလၢကစၢ်ယ့ၣ်ၡူးခရံာ်ဘၣ်. ဘၣ်ဆၣ်က့န့ၣ်ဒီး ကစၢ်ယ့ၣ်ၡူးခရံာ်သးကညီၤ, ပှၤတပာ်ဖျါထီၣ်တၢ်သးကညီၤလၢအီၤနီတဂၤဘၣ်. ပှၤလၢအပာ်ဖျါထီၣ်တၢ်သးကညီၤတၢ်မၤစၢၤ, ဒီးပှၤလၢဟ့ၣ်ထီၣ်တၢ်မၤစၢၤဆူအီၤန့ၣ် မ့ၢ်ဒၣ်ပကစၢ်သးဘိယ့ၣ်ၡူးခရံာ်အံၤန့ၣ်လီၤ. အဃိသတးန့ၣ်ဒီး အဆၢဖိ 1 ပလၢ 12 န့ၣ်လီၤ. ပမ့ၢ်ဖးအီၤအဃိသတးန့ၣ်ဒီး ဒီးလဲၤပူၤကွံာ်တၢ်အဖၢမုၢ်ဒီးထံၣ်ပှၤမဲာ်ဘျီၣ်လၢအအိၣ်ဖျဲၣ်မဲာ်ဘျီၣ်တဂၤလီၤ. ဒီးအပျဲၢ်အဘီၣ်သံကွၢ်ဒီးစံးဝဲဒၣ်, ရၤဘံဧၢ, မ့ၢ်မတၤမၤတၢ်ဒဲးဘးလၢပှၤတဂၤအိၣ်ဖျဲၣ်အမဲာ်ဘျီၣ်လဲၣ်. မ့ၢ်ပှၤတဂၤအံၤ မ့ၢ်အမိၢ်အပၢ်လဲၣ်. ဒီးယ့ၣ်ၡူးစံးဆၢဝဲဒၣ်, အဝဲဒၣ်မ့ၢ်ဂ့ၤ, အမိၢ်အပၢ်မ့ၢ်ဂ့ၤ, တမၤဘၣ်တၢ်ဒဲးဘးဘၣ်. မ့ၢ်ဒ်သိးယွၤအတၢ်မၤကအိၣ်ဖျါလၢအလိၤလီၤ. ပှၤလၢအမၢလီၤယၤတဂၤအတၢ်မၤန့ၣ် ယဘၣ်မၤလၢမုၢ်ဆါခီလီၤ. မုၢ်နၤလၢပှၤမၤတၢ်တသ့ဘၣ်နီတဂၤဘၣ်ကဟဲဝဲလီၤ. ဖဲယအိၣ်လၢဟီၣ်ခိၣ်အဖၢမုၢ်ဒီး ယမ့ၢ်ဟီၣ်ခိၣ်အကပီၤလီၤ. စံးတၢ်န့ၣ် ဒီးထုးပှဲာ်ဟီၣ်ခိၣ်, ဒီးမၤကပံာ်လၢအထူၣ်ပျ့ၤ, ဒီးပဲလီၤကပံာ်လၢပှၤမဲာ်ဘျီၣ်အမဲာ်, ဒီးစံးဘၣ်အီၤ, လဲၤဆူနိၣ်ၡံလိာ်, အခီပညီ မ့ၢ်တၢ်မၢလီၤဒီးပျၢ်ကွံာ်တက့ၢ်. မၤသးဒ်န့ၣ်ဒီး အဝဲဒၣ်လဲၤပျၢ်ကွံာ်ဒီး ထံၣ်ထီၣ်တၢ်, ဒီးဟဲက့ၤဝဲလီၤ. ဒီးပှၤအိၣ်လၢအဃၢၤ, ဒီးပှၤလၢအထံၣ်တ့ၢ်အီၤလၢအမဲာ်ဘျီၣ်န့ၣ် စံးဝဲဒၣ်, အဝဲတဂၤအံၤ မ့ၢ်ပှၤလၢအဆ့ၣ်နီၤဃ့အီၣ်တၢ်တမ့ၢ်ဘၣ်. အဂၤတနီၤစံးဝဲဒၣ်, မ့ၢ်အဝဲဒၣ်သ့, အဂၤတနီၤစံးဝဲဒၣ်, မ့ၢ်အလီၢ်ဂၤလၢအဝဲဒၣ်န့ၣ်လီၤ. အကစၢ်ဒၣ်ဝဲ အကစၢ်စံးဝဲဒၣ်, ယမ့ၢ်ယၤလီၤ. မၤသးဒ်န့ၣ်ဒီးအဝဲသ့ၣ် စံးဘၣ်အီၤ, နမဲာ်အိးထီၣ်အသးဒ်လဲၣ်. ဒီးကတိၤဆၢတၢ်ဒီးစံးဝဲဒၣ်, ပှၤကိးဝဲအမံၤလၢယ့ၣ်ၡူးတဂၤန့ၣ် မၤကပံာ်ဒီးပဲလီၤယမဲာ်ဒီးစံးဘၣ်ယၤ, လဲၤဆူနိၣ်ၡံလိာ် ဒီးပျၢ်ကွံာ်တက့ၢ်. ဒီးယလဲၤဒီးပျၢ်ကွံာ် ဒီးယထံၣ်ထီၣ်တၢ်လီၤ. မၤသးဒ်န့ၣ်ဒီးအဝဲသ့ၣ်စံးဘၣ်အီၤ, မ့ၢ်အိၣ်ဖဲလဲၣ်. ဒီးစံးဝဲဒၣ်, ယတသ့ၣ်ညါဘၣ်အံၤန့ၣ်လီၤ. အဃိသတးန့ၣ်ဒီး ပကစၢ်သးဘိယ့ၣ်ၡူးခရံာ်ဒီးအပျဲၢ်အဘီၣ်သ့ၣ်တဖၣ်န့ၣ် ထံၣ်ဘၣ်ဝဲဒၣ်ပှၤမဲာ်ဘျီၣ်တဂၤဒီး ကစၢ်ယ့ၣ်ၡူးခရံာ်အပျဲၢ်အဘီၣ်န့ၣ် သံကွၢ်အီၤလၢ မ့ၢ်မတၤမၤတၢ်ဒဲးဘးလဲၣ်. မ့ၢ်အမိၢ်အပၢ်, မ့ၢ်အနီၢ်ကစၢ်ဒၣ်ဝဲမး, ကစၢ်ယ့ၣ်ၡူးခရံာ်တဲ တမ့ၢ်ဘၣ်. အဝဲအံၤန့ၣ် ပှၤအတၢ်နာ်အိၣ်ဝဲဒၣ်လၢတၢ်လၢမိၢ်ပၢ်သ့ၣ်တဖၣ်အတၢ်ဒဲးဘးယဲန့ၣ် လီၤဆူဖိစိၤလံၤစိၤအဃိသတးန့ၣ်ဒီး ပှၤတနီၤနာ်ဝဲဒ်န့ၣ်, ပှၤတနီၤနီၤန့ၣ် မ့ၢ်ဝဲဒၣ်လၢ ပှၤတဂၤအနီၢ်ကစၢ်ဒၣ်ဝဲအတၢ်အိၣ်မူလၢညါခီဆၢန့ၣ် မၤတ့ၢ်တၢ်ကီတၢ်ခဲတၢ်အၢတၢ်သီအဃိသတးဒီး အဝဲအိၣ်ဖျဲၣ်မဲာ်ဘျီၣ်ဝဲဒၣ်. ဒ်န့ၣ်အသိး ပှၤနာ်တၢ်အိၣ်ဝဲအကလုာ်ကလုာ်မျိုးမျိုး လၢတၢ်လၢအတဘၣ်လီၢ်ဘၣ်စးသ့ၣ်တဖၣ်အဖီခိၣ်အံၤန့ၣ်လီၤ. ဒီးဘၣ်ဆၣ်က့န့ၣ်ဒီး ပကစၢ်သးဘိယ့ၣ်ၡူးခရံာ်အံၤန့ၣ်န့ၣ် တၢ်လၢအတဘၣ်လီၢ်ဘၣ်စး တၢ်လၢအမဲာ်ဘျီၣ် တၢ်လၢအဂံၢ်စၢ်ဘါစၢ်န့ၣ် ဟံးန့ၢ်ဝဲဒၣ်အမူအဒါ, အဝဲမ့ၢ်ဟီၣ်ခိၣ်အတၢ်ကပီၤဒီးတၢ်ကပီၤအဆၢကတီၢ်န့ၣ် အဝဲကမၤတၢ်. အဃိသတးန့ၣ်ဒီး ပတၢ်အိၣ်မူအပူၤန့ၣ် တဘျီတခီၣ်ဒီး ပပာ်ဒံးပာ်ကမၣ်က့ၤတၢ် လၢတၢ်အိၣ်အသးအဖီခိၣ်, တၢ်မၤအသးအဖီခိၣ်, တၢ်လီၤတူာ်လီၤကာ်အဖီခိၣ်, တၢ်တလၢတပှဲၤအဖီခိၣ်လီၤ. အလီၢ်အိၣ်ဝဲဒၣ်လၢပကဟံးန့ၢ်မူဒါ ပကမၤဖျါထီၣ်ယွၤအလၤကပီၤ လၢတၢ်လၢအိၣ်အသးအဖီခိၣ် မ့ၢ်ကီမ့ၢ်ခဲ မ့ၢ်တံာ်မုၢ်တံာ်တာ်, ဒီးမ့ၢ်လီၤဆံးလီၤစှၤထဲလဲၣ်ထဲလဲၣ်ဘၣ်ဆၣ်က့န့ၣ်ဒီး ကစၢ်ယွၤအဘျုး ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါအဃိသတးန့ၣ်ဒီး တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်အံၤန့ၣ် လၢပှဲၤထီၣ်က့ၤဝဲဒၣ်အံၤန့ၣ်လီၤ. ပှၤတဂၤအံၤန့ၣ် အဝဲဒိးန့ၢ်ဘၣ်ဝဲ တၢ်ဆိၣ်ဂ့ၤဆိၣ်ဝါန့ၣ်န့ၣ် လၢလၢပှဲၤပှဲၤလီၤ. တလိၣ်လၢအဝဲနာ်ဝဲဘၣ်. အဝဲဒၣ်ကစၢ်ယ့ၣ်ၡူးခရံာ်တဲလၢ မၤမဲာ်လၢကပံာ်, မၤလၢထူၣ်ပျဲၢ်ထံလၢကပံာ်ဒီးမၢအလဲၤပျၢ်လီၤ. ဒီးအဝဲဒၣ်ဒ်ဒီးတၢ်ကီတၢ်ခဲဒုးကအိၣ်ဒီးကဘၣ်လဲၤဆူနိၣ်ၡံလိာ်, ဒီးလဲၤဝဲဒီးပျၢ်ကွံာ်ဝဲဒီးထံၣ်ထီၣ်က့ၤတၢ်လီၤ. ကစၢ်သးဘိယ့ၣ်ၡူးခရံာ်အမံၤဒုဒီးသ့ၣ်ညါဝဲ, ပှၤလၢပှၤစံးပှၤကိးအမံၤလၢယ့ၣ်ၡူးတဂၤန့ၣ်, ပှၤလၢပှၤကိးအမံၤလၢယ့ၣ်ၡူးတဂၤန့ၣ်, ပမ့ၢ်တသ့ၣ်ညါပကစၢ်သးဘိယ့ၣ်ၡူးခရံာ်လၢလၢပှဲၤပှဲၤစ့ၢ်ကီးန့ၣ်, ပှၤလၢပှၤကိးအမံၤလၢယ့ၣ်ၡူးတဂၤန့ၣ်, ကစၢ်ယ့ၣ်ၡူးခရံာ်အမံၤန့ၣ်န့ၣ် ကအုၣ်က့ၤခီၣ်က့ၤပှၤလီၤ. နာ်စ့ၢ်ကီး ကစၢ်သးဘိယ့ၣ်ၡူးခရံာ်အမံၤ, နတသ့ၣ်ညါကစၢ်ယ့ၣ်ၡူးခရံာ်လၢာ်လၢာ်ဆ့ဆ့ဘၣ်, ဟဲဆူလဲၣ်လဲၤဆူလဲၣ် ကက့ၤဆူလဲၣ်, အိၣ်ဖဲလဲၣ် မၤတၢ်မနုၤလဲၣ်, အစိကမီၤအိၣ်ဒ်လဲၣ်, အ history အိၣ်ဒ်လဲၣ် တဲတဘၣ်. ဘၣ်ဆၣ်က့န့ၣ် ထဲအမံၤလၢနသ့ၣ်ညါအီၤအံၤန့ၣ် အဝဲန့ၣ်န့ၣ် ကမၤဘျါက့ၤ ဒီးကမၤလၢပှဲၤက့ၤပတၢ်အိၣ်မူတၢ်ဂံၢ်စၢ်ဘါစၢ်တဖၣ်. အဝဲစံးဝဲဒၣ်လၢ တသ့ၣ်ညါဘၣ်, ယတသ့ၣ်ညါအီၤ, လဲၤဆူလဲၣ်ယဆူ တသ့ၣ်ညါ, ပှၤကိးအမံၤလၢယ့ၣ်ၡူးဒ်ဒီး ယသ့ၣ်ညါဒၣ်တၢ်ဝဲန့ၣ်လီၤ. ဒီးအဝဲဒၣ်မၤဘျါက့ၤယၤလီၤ. ဒီးပှၤဆိကမိၣ်လၢပှၤတဂၤအံၤန့ၣ် မ့ၢ်ပှၤဃ့အီၣ်တၢ်, ပှၤတဲလၢပှၤတဂၤမ့ၢ်ပှၤဃ့အီၣ်, ပှၤလီၤဂာ်ပှၤလၢဃ့အီၣ်တၢ်တမ့ၢ်ဘၣ်ဒီး ပှၤတဲဒ်န့ၣ် အဝဲဒၣ်ဒ်ဒီး အၢၣ်လီၤအသးဒီး မ့ၢ် ယမ့ၢ်ပှၤလၢအဃ့အီၣ်တၢ်, ယမ့ၢ်ပှၤလၢအမဲာ်ဘျီၣ်, ယမ့ၢ်ပှၤလၢအဂံၢ်စၢ်, အၢၣ်လီၤက့ၤအတၢ်ဂံၢ်စၢ်ဘါစၢ်ဒ်အတၢ်မ့ၢ်တၢ်အသိး, နထံၣ်ထီၣ်က့ၤတၢ်ဒ်လဲၣ်. ဒီးပှၤသံကွၢ်အီၤဒီး အဝဲတဲဘၣ်ဝဲဒၣ် တၢ်လၢအမၤသးဒီးအီၤသ့ၣ်တဖၣ်အံၤန့ၣ်လီၤ. အဃိသတးပတၢ်အိၣ်မူအပူၤ ဒ်ပမ့ၢ်တၢ်အသိးန့ၣ် ပကအၢၣ်လီၤ ဒီးပကအိၣ်မူဒီးပာ်ဖျါဒီးလီၣ်ဖျါထီၣ်ကစၢ်ယွၤအလၤကပီၤအဂီၢ်အံၤန့ၣ်လီၤ. ဒီးတၢ်မၤလိခံမံၤတမံၤအံၤန့ၣ်မ့ၢ်ဝဲဒၣ် ဘျါက့ၤတၢ်မ့ၢ်အိၣ်ဘှံးနံၤ, သံကွၢ်စံးဆၢအမံၤမံၤ, တၢ်လၢပှၤတဂၤန့ၣ် ဘျါက့ၤဒီး လဲၤဘျါက့ၤလၢမုၢ်အိၣ်ဘှံးအနံၤဧါ, မုၢ်အိၣ်ဘှံးအနံၤအဃိသတးန့ၣ်ဒီး ဖၤရံၤၡဲသ့ၣ်တဖၣ်န့ၣ် ပာ်တၢ်ကမၣ်လၢပှၤလၢအမၤဘျါတၢ်အလိၤ မ့ၢ်ပှၤတၢ်ဒဲးဘး ပှၤတဂၤတၢ်ပာ်ဒိၣ် မုၢ်အိၣ်ဘှံးနံၤ, ဒီးပှၤလၢအဘျါက့ၤတၢ်တဂၤစ့ၢ်ကီးန့ၣ်ဒီး အဝဲမုၢ်အိၣ်ဘှံးနံၤန့ၣ် နဘၣ်တၢ်မၤဘျါက့ၤနၤ အခီပညီန့ၣ် နတပူၤဖျဲးဒီးတၢ်သိၣ်တၢ်သီ, အဃိသတးန့ၣ်န့ၣ်ဒီး တၢ်သိၣ်တၢ်သီ အိၣ်ဘှံးနံၤအဖီခိၣ်န့ၣ်န့ၣ် တၢ်သံကွၢ်စံးဆၢ အိၣ်ဝဲဒၣ်တဘျီဝံၤတဘျီလၢပှၤတဂၤတဂၤအဖီခိၣ်အံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 13 အဆၢဖိ 34 လီၤ. အဃိသတးန့ၣ်ဒီး ပတၢ်နာ်မ့ၢ်တအိၣ်လၢပကစၢ်သးဘိယ့ၣ်ၡူးခရံာ်အပူၤ တၢ်သံကွၢ် ကအိၣ်ထီၣ်ဝဲဒၣ်အမံၤမံၤအမျိုးမျိုး အကလုာ်အကလုာ်လၢတၢ်ဝဲအံၤန့ၣ်န့ၣ် မၤအသးဒ်လဲၣ် ဘၣ်မနုၤမၤအသး တၢ်ဝဲအံၤန့ၣ် မၤကမၣ်တၢ်ဝဲန့ၣ် ဘၣ်တလိၤလိာ်သးဒီးတၢ်ဝဲန့ၣ် အဃိသတးန့ၣ်န့ၣ်ဒီး တၢ်ဂ့ၤလၢပဒိးန့ၢ်ဘၣ်အဖီခိၣ်န့ၣ်န့ၣ် အဝဲန့ၣ်န့ၣ် ခီပညီတၢ်သးဒ့ဒီဒီး တၢ်ဂုၤတၢ်ဂၤသ့ၣ်တဖၣ်အမဲာ်တတဲာ်ဘၣ်အံၤန့ၣ်လီၤ. ကဲ အဝဲမ့ၢ်ဖဲအဆၢဖိ 13 ပတုၤလၢ 34 အံၤန့ၣ်လီၤ. အဝဲမ့ၢ်အဆၢဖိ 20 ဘျဲၣ်န့ၣ် 21 ဆၢဖိလီၤ. အဆၢဖိ 13 န့ၣ် ဆူညါစံးဝဲဒၣ်, ဒီးအဝဲသ့ၣ်လဲၤဆှၢပှၤလၢအမဲာ်ဘျီၣ်တဂၤဆူဖၤရံၤၡဲအအိၣ်, ဒီးလၢယ့ၣ်ၡူးမၤကပ့ၤဒီးအိးထီၣ်အမဲာ်န့ၣ် မ့ၢ်အိၣ်ဘှံးအနံၤလီၤ. မၤသးဒ်န့ၣ်ဒီး ပှၤဖၤရံၤၡဲသံကွၢ်အီၤ, မ့ၢ်နထံၣ်ထီၣ်တၢ်ဒ်လဲၣ်. ဒီးအဝဲသ့ၣ်စံးဘၣ်အီၤ, ပဲလီၤယမဲာ်လၢကပံာ်, အဝဲအံၤန့ၣ် ကစၢ်သးဘိယ့ၣ်ၡူးခရံာ် မၢလီၤအီၤစ့ၢ်ကီးန့ၣ်ဒီး အဝဲဒၣ် အဝဲအမဲာ်အိးထီၣ်အသးဒ်လဲၣ်န့ၣ်န့ၣ် ပထံၣ်ဘၣ်လံ. ဒီးဖဲအဆၢဖိ 11 စ့ၢ်ကီးန့ၣ်န့ၣ် နမဲာ်အိးထီၣ်အသးဒ်လဲၣ်န့ၣ်စ့ၢ်ကီးန့ၣ် အဝဲအံၤန့ၣ်န့ၣ် ပှၤအဝဲတဲဖျါအံၤ အခဲအံၤလၢဖၤရံၤၡဲသ့ၣ်တဖၣ်အမဲာ်ညါန့ၣ် မ့ၢ်အမဲာ်အိးထီၣ်ဒ်လဲၣ် ဘၣ်တၢ်သံကွၢ်ဒီး စံးဘၣ်အီၤ, ပဲလီၤယမဲာ်လၢကပံာ်, ဒီးယပျၢ်ကွံာ်, ဒီးယထံၣ်ထီၣ်တၢ်လီၤ. မၤသးဒ်န့ၣ် ဖၤရံၤၡဲတနီၤနီၤစံးဝဲဒၣ်, ပှၤတဂၤန့ၣ် တတိၢ်န့ၢ်ဘၣ်, မုၢ်အိၣ်ဘှံးန့ၣ် တဘၣ်ဃးဘၣ်ဒီးယွၤဘၣ်လီၤ. အဂၤတဂၤစံး, ပှၤတၢ်ဒဲးဘးဖိ မၤတၢ်လီၤလးအံၤကသ့ဒ်လဲၣ်, ဒီးဖုၣ်ထံၣ်ဖုၣ်ထီလိာ်သးတကုာ်သ့ၣ်လီၤ. ဒီးစံးဘၣ်ကဒီးပှၤမဲာ်ဘျီၣ်, အဝဲဒၣ်လၢအိးထီၣ်နမဲာ်အဃိဒီး နစံးလၢအဂ့ၢ်အကျိၤဒ်လဲၣ်. အဝဲအံၤန့ၣ် အ personal witness န့ၣ်လီၤ. မ့ၢ်ဝံတဂၤလီၤ. ဒီးပှၤယူဒၤဖိ တချုးအကိးဒံးဘၣ်ပှၤလၢထံၣ်ထီၣ်တၢ်အမိၢ်အပၢ်ဒီးတနာ်ဘၣ်လၢ အမဲာ်ဘျီၣ်တ့ၢ်ဒီးထံၣ်တၢ်က့ၤတၢ်ဘၣ်န့ၣ်လီၤ. ဒီးသံကွၢ်ဒီးစံးဝဲဒၣ်, အအံၤမ့ၢ်သုဖိခွါလၢသုစံးအိၣ်ဖျဲၣ်မဲာ်ဘျီၣ်န့ၣ်, မၤသးဒ်န့ၣ်ဒီးမ့ၢ်ထီၣ်က့ၤအခဲကနံၣ်ဒ်လဲၣ်. အမိၢ်အပၢ်ကတိၤဆၢဒီးစံးဝဲဒၣ်, ပသ့ၣ်ညါလၢအဝဲအံၤမ့ၢ်ပဖိခွါ, ဒီးလၢပအိၣ်ဖျဲၣ်မဲာ်ဘျီၣ်လီၤ, အိၣ်ဖျဲၣ်မဲာ်ဘျီၣ်လီၤ. ဘၣ်ဆၣ်ဒီးမ့ၢ်ထံၣ်ထီၣ်တၢ် ခဲကနံၣ်အံၤဒ်လဲၣ်ဒ်လဲၣ်န့ၣ် ပတသ့ၣ်ညါဘၣ်, ဒီးမ့ၢ်မတၤအိးထီၣ်အမဲာ်တဂၤန့ၣ် ပတသ့ၣ်ညါဘၣ်. ဒီးအဝဲဒၣ်န့ၣ် ဒိးတုၤခိၣ်ပှဲၤလံ, သံကွၢ်အီၤတက့ၢ်, ဒီးကကတိၤတၢ်လၢအဂီၢ်ဒၣ်ဝဲလီၤ. အမိၢ်အပၢ်ပျံၤပှၤယူဒၤဖိဒီးစံးတၢ်တဖၣ်န့ၣ်လီၤ. အဂ့ၢ်ဒ်အံၤ, ပှၤယူဒၤဖိတဖၣ်ပာ်လီၤအသးလၢပှၤတဂၤမ့ၢ်အၢၣ်လီၤအီလီၤလၢခရံာ်န့ၣ်ဒီး ကဘၣ်တၢ်ဟီထီၣ်ကွံာ်အီၤလၢဘူၣ်ဘျီၣ်အပူၤလီၤ. မၤသးဒ်န့ၣ်ဒီးအမိၢ်အပၢ်စံးဝဲဒၣ်, အဒိးတုၤခိၣ်ပှဲၤလံ, သံကွၢ်အီၤတက့ၢ်လီၤ. အဃိသတးန့ၣ်ဒီး ပှၤသံကွၢ်လၢအနီၢ်ကစၢ်ဒၣ်ဝဲ, ဒီးအဝဲဒ်အနီၢ်ကစၢ်ဒၣ်ဝဲန့ၣ် တဲလၢအဝဲမ့ၢ်ခရံာ်လီၤ. အဝဲမ့ၢ်ဝံတဂၤလီၤ. ဒီးပှၤသံကွၢ်လၢအမိၢ်အပၢ်, ဒီးအမိၢ်အပၢ်န့ၣ် ဘၣ်ယိၣ်ဝဲဒၣ်လၢပှၤကထုးထီၣ်လၢဘူၣ်ဘျီၣ် တၢ်ကရၢကရိ, တၢ်ဘၣ်ထွဲ တၢ်ရ့လိာ်သးအဃိသတးန့ၣ်ဒီး အခီပညီသူဝဲအခိၣ်နူာ်န့ၣ် သံကွၢ်အီၤစ့ၢ်ကီးန့ၣ်, အဃိသတးန့ၣ်ဒီး မ့ၢ်ဒိးတုၤခိၣ်ပှဲၤလံန့ၣ်လီၤ. အဆၢဖိ 24 ဆူညါန့ၣ်စံးဝဲဒၣ်, ကိးန့ၢ်အီၤတစုဒီးပှၤလၢအမဲာ်ဘျီၣ်စံးဘၣ်အီၤ, မၤလၤကပီၤယွၤတက့ၢ်. ပသ့ၣ်ညါလၢပှၤတဂၤအံၤမ့ၢ်ပှၤတၢ်ဒဲးဘးဖိလီၤ. မၤသးဒ်န့ၣ်ဒီး အဝဲဒၣ်ကတိၤဆၢတၢ်ဒီးစံးဝဲဒၣ်, ပှၤတဂၤအံၤမ့ၢ်ပှၤတၢ်ဒဲးဘးဖိ, ယတသ့ၣ်ညါဘၣ်. တၢ်တမံၤလၢယမ့ၢ်တ့ၢ်ပှၤမဲာ်ဘျီၣ်ဒီးခဲကနံၣ်အံၤ ယထံၣ်ထီၣ်တၢ်န့ၣ် ယသ့ၣ်ညါလီၤ. ဒီးအဝဲသ့ၣ်စံးဘၣ်ကဒီးအီၤ, မ့ၢ်အမၤနၤလၢမနုၤတမံၤလဲၣ်. မ့ၢ်အိးထီၣ်နမဲာ်ဒ်လဲၣ်. ဒီးအဝဲဒၣ်ကတိၤဆၢစံးဝဲဒၣ်, ယစံးဘၣ် တဲဘၣ်လံမးသုတစုလံ, ဒီးသုတကနၣ်ဘၣ်. တၢ်မိၣ်နၢ်ဟူကဒီးသုသးဘၣ်မနုၤလဲၣ်. တၢ်မိၣ်ကဲထီၣ်သုသးလၢအပျဲၢ်အဘီၣ်ဧါ. ဒီးအဝဲသ့ၣ်ဒုၣ်ဒွဲၣ်အီၤဒီးစံးဝဲဒၣ်, နဲဒၣ်အံၤ နမ့ၢ်အဝဲန့ၣ်အပျဲၢ်အဘီၣ်လီၤ. မ့မ့ၢ်ပဝဲဒၣ်အံၤ ပမ့ၢ်စီၤမိၤၡ့အပျဲၢ်အဘီၣ်လီၤ. ပသ့ၣ်ညါလၢယွၤကတိၤတၢ်ဒီးစီၤမိၤၡ့လီၤ. မ့မ့ၢ်အဝဲတဂၤအံၤမ့ၢ်အိးထီၣ်လၢလဲၣ်လၢလဲၣ်န့ၣ် ပတသ့ၣ်ညါဘၣ်. ပှၤကညီတဂၤန့ၣ် ကတိၤဆၢတၢ်ဒီးစံးဘၣ်အီၤ, အံၤမ့ၢ်တၢ်ကမၢကမၣ်အလီၢ်လီၤ. အဂ့ၢ်ဒ်အံၤ, မ့ၢ်အိးထီၣ်ယမဲာ်နာ်သက့ဒီး မ့ၢ်အိးထီၣ်လၢလၢာ်လၢန့ၣ် သုတသ့ၣ်ညါဘၣ်. ဘၣ်ဆၣ်ဒီးပသ့ၣ်ညါလၢ ပှၤတၢ်ဒဲးဘးဖိတဖၣ်န့ၣ် ယွၤတဒိကနၣ်ဘၣ်ဝဲဘၣ်. မ့မ့ၢ်ပှၤလၢအယူးယီၣ်ယွၤဒီးမၤဖဲယွၤအသးတဂၤန့ၣ် ယွၤဒိကနၣ်အကလုၢ်လီၤ. ဒီးတၢ်အိးထီၣ် ပှၤအိၣ်ဖဲ မဲာ်ဘျီၣ်တဂၤအမဲာ်လၢဟီၣ်ခိၣ်ချၢ လၢဟီၣ်ခိၣ်အခီၣ်ထံးလံၤလံၤ ပှၤတနၢ်ဟူဘၣ်နီတခီၣ်ဘၣ်. အဝဲဒၣ်မ့ၢ်တဘၣ်ဃးဘၣ်ဒီးယွၤဘၣ်ဒီး မၤတၢ်တသ့နီတမံၤဘၣ်. ဒီးအဝဲသ့ၣ်ကတိၤဆၢစံးဝဲဒၣ် နဲဒၣ်အံၤ, နအိၣ်ဖျဲၣ်လၢတၢ်ဒဲးဘးအပူၤ လၢာ်လ့ၤတက့ၢ်ဒီး မ့ၢ်နသိၣ်က့ၤသီက့ၤပှၤဧါ, ဒီးဟီထီၣ်ကွံာ်အီၤလီၤ. အဝဲလံာ်စီဆှံတတီၤအံၤန့ၣ် အဝဲပာ်ဖျါထီၣ်ဝဲဒၣ်လၢပှၤလၢအမဲာ်ဘျီၣ်တဂၤန့ၣ်န့ၣ် အဝဲစံၣ်တဲၤတဲလီၤက့ၤတၢ်လၢပကစၢ်သးဘိယ့ၣ်ၡူးခရံာ်အဂ့ၢ် ဆူပှၤလၢအသ့လံာ်တၢ်သိၣ်တၢ်သီ ပှၤဖၤရံၤၡဲတၢ်ဘူၣ်တၢ်ဘါအခိၣ်အနၢ်တဂၤအံၤန့ၣ်လီၤ. တၢ်မၤလိလၢပဂီၢ်န့ၣ်န့ၣ် ဖဲပအိၣ်ဒီးတၢ်နာ်ပကစၢ်သးဘိယ့ၣ်ၡူးခရံာ်န့ၣ်န့ၣ် အဝဲကစၢ်ယ့ၣ်ၡူးခရံာ်, ကစၢ်ယ့ၣ်ၡူးခရံာ်မၤတၢ်လၢပဂီၢ် ပထံၣ်ဘၣ်ပနာ် ဒီးပကလၢၢ်ဘၣ်ဒီးအဝဲ ပတဲက့ၤလၢအဂ့ၢ်, အဂ့ၢ်လၢာ်တသ့လၢၤဘၣ်န့ၣ်လီၤ. အဝဲန့ၣ်မ့ၢ်တၢ်မၤလိခံမံၤတမံၤလီၤ. တၢ်သံကွၢ်သံဒိးသ့ၣ်တဖၣ်အိၣ်လၢမိၢ်ပၢ်အဖီခိၣ်, တၢ်သံကွၢ်သံဒိးတဘျီဘၣ်တဘျီ အိၣ်လၢပှၤလၢအထံၣ်ထီၣ်က့ၤတၢ်အဖီခိၣ် ဒီးပှၤလၢအထံၣ်ထီၣ်က့ၤတၢ်တဂၤစ့ၢ်ကီးန့ၣ် ပာ်ဖျါထီၣ်ဘၣ်အတၢ်နာ်လ့ၤတံၢ်လ့ၤတီၤလၢပကစၢ်သးဘိယ့ၣ်ၡူးခရံာ်လၢကစၢ်ယွၤမၢလီၤအဂ့ၢ်အံၤန့ၣ်လီၤ. တၢ်မၤလိသၢမံၤတမံၤန့ၣ် မဲာ်ဘျီၣ်ထံၣ်ထီၣ် နစၢ်ခရံာ် မဲာ်ထံၣ်သးဘျီၣ်ဒဲးဘးခံအံၤန့ၣ်လီၤ. ပှၤမဲာ်ဘျီၣ်န့ၣ် အဝဲထံၣ်ထီၣ်က့ၤတၢ် ဒီးအဝဲနာ်ပကစၢ်သးဘိယ့ၣ်ၡူးခရံာ်လီၤ. ဘၣ်ဆၣ်က့န့ၣ်ဒီး ပှၤလၢအမဲာ်ထံၣ်တၢ်န့ၣ် အသးဘျီၣ် ဒီးအိၣ်လၢတၢ်ဒဲးဘးတၢ်ခံးတၢ်နၤအပူၤလီၤ. မဲာ်ဘျီၣ်ထံၣ်ထီၣ် နစၢ်ခရံာ် မဲာ်ထံၣ်သးဘျီၣ်ဒဲးဘးခံအံၤန့ၣ်လီၤ. အဝဲမ့ၢ်ဖဲအဆၢဖိ 35 ပတုၤလၢ 40 န့ၣ်လီၤ. ဒီးယန့ၢ်ဆူနၢ်ဟူဘၣ်တၢ်ဟီထီၣ်ကွံာ်ဒီးထံၣ်န့ၢ်အီၤဒီးစံးဘၣ်အီၤ, ယွၤအဖိခွါန့ၣ်နနာ်စ့ၢ်ကီးဧါ. ဒီးအဝဲဒၣ်ကတိၤဆၢစံးဘၣ်, ကစၢ်ဧၢ, ဒ်သိးယကနာ်အီၤဒီး မ့ၢ်အမ့ၢ်မတၤတဂၤလဲၣ်. ဒီးယ့ၣ်ၡူးစံးဘၣ်အီၤ, နထံၣ်အီၤ, ဒီးပှၤလၢအကတိၤတၢ်ဒီးနၤအံၤ မ့ၢ်အဝဲဒၣ်လီၤ. အဝဲန့ၣ်မ့ၢ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါဖးဒိၣ်လီၤ. မဲာ်ဘျီၣ်ဘၣ်ဆၣ်က့ ထံၣ်ထီၣ်က့ၤတၢ်ဒီးထံၣ်ထီၣ်က့ၤဘၣ်ဝဲဒၣ် ယွၤအဖိခွါ ပကစၢ်သးဘိယ့ၣ်ၡူးခရံာ်လၢအမ့ၢ်ဝဲဒၣ် တၢ်မူကစၢ်လၢအကတိၤတၢ်ဒီးအီၤ, မ့ၢ်ဘၣ်တၢ်ဟီထီၣ်ကွံာ်အီၤလၢဘူၣ်ဘျီၣ်အပူၤဘၣ်ဆၣ်က့န့ၣ်ဒီး အဝဲဒၣ်န့ၣ်န့ၣ် ဘၣ်တၢ်တူၢ်လိာ်အီၤလၢ ယွၤအဘီအမုၢ်အပူၤအံၤန့ၣ်လီၤ. ဒီးကစၢ်ဒၣ်ဝဲ ကစၢ်ဧၢ, စံးဝဲဒၣ်, ယနာ်လီၤ, ဒီးဘူၣ်ထီၣ်ဘါထီၣ်အီၤလီၤ. ဒီးယ့ၣ်ၡူးစံးဝဲဒၣ်, ပှၤလၢအတထံၣ်ဘၣ်တၢ်တဖၣ်န့ၣ် ဒ်သိးအကထံၣ်တၢ်, ဒီးပှၤလၢအထံၣ်တၢ်တဖၣ်န့ၣ် ဒ်သိးအမဲာ်ကဘျီၣ်ဒီး ယဟဲဆူဟီၣ်ခိၣ်ချၢအံၤလၢတၢ်စံၣ်ညီၣ်အဂီၢ်လီၤ. ဒီးပှၤဖၤရံၤၡဲလၢအဒိၣ်အီၤတနီၤနီၤ နၢ်ဟူဝဲဒီးစံးဘၣ်အီၤ, ပဝဲဒၣ်အံၤ ပမဲာ်ဘျီၣ်စ့ၢ်ကီးဧါ. ယ့ၣ်ၡူးစံးဘၣ်အီၤ, သုမဲာ်မ့ၢ်ဘျီၣ်ဒီး သုတၢ်ဒဲးဘးတအိၣ်ဘၣ်. မ့မ့ၢ်ခဲကနံၣ်အံၤ သုစံးလၢသုထံၣ်တၢ်, မၤသးဒ်န့ၣ်ဒီး သုတၢ်ဒဲးဘးအိၣ်ဒၣ်တၢ်လီၤ. အဃိသတးန့ၣ်ဒီး ပမဲာ်မ့ၢ်ဘျီၣ်န့ၣ် ကစၢ်ယွၤမၤစၢၤက့ၤပှၤသ့, ပမဲာ်မ့ၢ်ထံၣ်တၢ်ဒီး အခီပညီ ပာ်ဒိၣ်ပာ်ထီလီၤက့ၤပသးဒီးယွၤအတၢ်အိးထီၣ်ပမဲာ်သ့ၣ်တဖၣ်န့ၣ် ပတအဲၣ်ဒိးတူၢ်လိာ်ဒီးပအိၣ်လၢတၢ်ဒဲးဘးအပူၤန့ၣ်လီၤ. အဃိသတးဒီး ပကလဲၤဆူပကစၢ်သးဘိယ့ၣ်ၡူးခရံာ်အအိၣ် ဒ်သိးပမဲာ်ကထံၣ်ထီၣ်က့ၤတၢ်, ပသးကထံၣ်ထီၣ်က့ၤတၢ်, ဒီးပကကတိၤဘၣ်တၢ်ဒီးယွၤအဖိခွါ, ဒီးပကဘၣ်တၢ်တူၢ်လိာ်ပှၤ ဆူယွၤအဘီအမုၢ်အပူၤအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤ ပဝဲကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. တၢ်မၤအသး, တၢ်အိၣ်အသးခဲလၢာ်ခဲဆ့, မ့ၢ်တၢ်လၢအသိၣ်လိပှၤဒိၣ်မးလၢပကမ့ၢ်ပှၤသ့ၣ်တဖၣ်အထံၣ်ထီၣ်က့ၤတၢ်, ထံၣ်ထီၣ်က့ၤကစၢ်ယွၤအတၢ်အုၣ်က့ၤခီၣ်က့ၤ အတၢ်မၤစၢၤ, တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်လီၤ. ဆိၣ်ဂ့ၤက့ၤပဝဲဒၣ်သ့ၣ်တဖၣ်, ဒီးပထံပကီၢ်တၢ်အိၣ်အသး တၢ်မၤအသးခဲလၢာ်ခဲဆ့ မ့ၢ်တၢ်အိၣ်လၢတၢ်ခံးတၢ်ကျါ, တၢ်နးတၢ်ဒဲးတူၢ်တၢ်ဒဲးဘး, တၢ်ညိကွံာ်တၢ်သးခုကစီၣ်, တၢ်ညိကွံာ်တၢ်မ့ၢ်တၢ်တီ, တၢ်ညိကွံာ်တၢ်အဲၣ်ထံဖိကီၢ်ဖိ, တၢ်တူၢ်ဆါသးလၢထံဖိကီၢ်ဖိအဂီၢ်ဒီး ပှၤအဲၣ်ဒိးဃုဒၣ်ထဲဒၣ် ပှၤအဘျုးဒီးပှၤအတၢ်မ့ၢ်တၢ်တီဒၣ်ဝဲလီၤ. ကစၢ်ယွၤအတၢ်မ့ၢ်တၢ်တီတခါန့ၣ် ပှၤပာ်အီၤလၢ သုမ့ၢ်မၤဘၣ်ပှၤအဆၢကတီၢ်လၢဒီပုၢ်ဝဲၢ်အကျါဒီး မ့ၢ်သုမၤဘၣ်ယၤလီၤန့ၣ် အဝဲန့ၣ်ပှၤပာ်ကွံာ်အီၤဆူတၢ်အချၢ. လၢတၢ်န့ၣ်အဃိသတး ကစၢ်ယွၤဧၢ, ဆိၣ်ဂ့ၤက့ၤ ပထံပကီၢ်ဒ်သိးဒီးကအဲၣ်က့ၤပှၤအဆံးသ့ၣ်တဖၣ်ဒီး ကမၤဂ့ၤက့ၤဒီး ကဒိးန့ၢ်ဘၣ်က့ၤ ယွၤအဘျုးယွၤအတၢ်ဆိၣ်ဂ့ၤဆိၣ်ဝါတစိၤဒၣ်ကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.